ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါ January ထီၣ်အသီ 20 နီၤ 2024 နံၣ်န့ၣ် ထံၣ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤညါအံၤ တၢ်ပၠးတၢ်ကစီၣ်လၢသုးက့တၢနီၤ တၢ်နုာ်လီၤခးသံဝဲဒၣ်သဝီပၢပြးအခိၣ်နီၤ အခိၣ်အပှၤလီၢ်လံၤတဂၤနီၤ တၢ်ကစီၣ်ပာ်ဖျါတခါနီၤ သုးက့ဃုနီၤ ဖဲယ့ကီၢ်ဆၣ် ဒုၣ်ဒါသုးကလၢၤမ့ၢ်လၢကၠိတဒါသုးကလၢၤတၢ်လီၢ်တတီၤန့ၣ် တီနီၣ်သုးကျိၤသုးပာ်ဖှိၣ်သ့ၣ်တဖၣ်လဲၤထီၣ်မၤန့ၢ်ဝဲဒၣ်နီၤ ဒုၣ်ဒါန့ၣ်သံဝဲဒၣ်အဂၤ 10 နီၤ ဘၣ်ဒိဝဲဒၣ် အိၣ်ဝဲဒၣ်ဒီးနီၤ ပာ်သ့န့ၢ်တၢ်စုကဝဲၤကျိယဲၢ်ခိၣ်တၢ်ကစီၣ်ပာ်ဖျါနီၤ လၢမၠၣ်ဝတံၤလီၢ်ကဝီၤနီၤ တၢ်လံၣ်အီၣ်ကျိၣ်စ့ကရူၢ်သ့ၣ်တဖၣ်မ့ၢ်နီၤ ကိးဝဲဒၣ်ပှၤမၤတၢ်ဖိလၢအသီနီၤ တၢ်မၤအူတရံးအသးအိၣ်ဘၣ်အဖၢမုၢ်နီၤ တၢ်ကစီၣ်ပာ်ဖျါနီၤ ခဲအံၤန့ၣ် ဘၣ်ဃးလၢမၠၣ်ဝတံၤလီၢ်ကဝီၤ တၢ်လံၣ်အီၣ်ကျိၣ်စ့တၢ်မၤကရူၢ်လၢသ့ၣ်တဖၣ်န့ၣ် တၢ်ကစီၣ်ပာ် post လီၤဝဲခဲအံၤလီၤနီၤ တၢ်ကစီၣ်န့ၣ် မ့ၢ်လၢ KIC post လီၤ မ့ၢ်လၢဝဲကညီတၢ်ကစီၣ်တန့ၢ် post လီၤဝဲလီၤနီၤ ဒီးယကတဲပၠးလၢသုးက့တၢဆိနီၤ ဖဲသုးက့တၢလီၢ်ကဝီၤနီၤ ကီၢ်သူလ့ၤပၢပြးလီၢ်ကဝီၤမ့ၢ်ဝဲဒၣ်လၢကၠဲးထိးအဝ့ၢ်နီၤ ဖဲကၠဲးထိးသဝီလီၢ်လံၤမး ကၠဲးထိးသဝီနီၤ သဝီပၢပြးခိၣ်နၢ်တဂၤနီၤ သဝီပၢပြးခိၣ်နၢ်ဝဲဒၣ် အပှၤလီၢ်လံၤတဂၤမးနီၤ တဘၣ်တၢ်ခးသံအီၤတၢ်ကစီၣ်ပာ်ဖျါနီၤ တလၢၤကီၢ်စဲၣ်ဖဲကၠဲးထိးကီၢ်ဆၣ်မိၢ်ပျ့ၤသဝီနီၤ ပၢပြးခိၣ်နၢ်လီၢ်လံၤတဂၤနီၤ ဖဲမဟါမုၢ်ဟါလီၤခီ ဆၢကတီၢ်န့ၣ် ဘၣ်တၢ်ခးအီၤဒီးသံဝဲဒၣ်န့ၣ် သ့ၣ်ညါဘၣ်လၢဝ့ၢ်လီၢ်ကဝီၤဖိတဂၤအိၣ်န့ၣ်လီၤနီၤ ဖဲမဟါလါ January မုၢ်ဟါလီၤခီ မုၢ်ဃ့ၢ်လီၤ 9 နၣ် 3 နၣ်ရံၣ်တခီဆၢကတီၢ်မးနီၤ အလဲၤအိၣ်က့ၤဝဲဒၣ်အလံၤ အလံၤလၢလဲၤထီၣ်ကၠိလၢ တီၤထီၣ်ကၠိနီၤ အထးကၣ်မိၢ်ပျ့ၤ ကၠိအမဲာ်ညါ လဲၤတုၤဖဲန့ၣ်အဆၢကတီၢ်န့ၣ် ပှၤဖီၣ်တၢ်စုကဝဲၤဖိခံဂၤ လဲၤနုာ်လီၤခးဝဲဒၣ်ဒီး သံဝဲဒၣ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ တၢ်ကစီၣ်ကိးလၢပၠးဖုၣ်ဖုၣ်နီၤ တၢ်ကစီၣ်ဒီးဒုးကစီၣ်လၢအဂၤတထံၣ်ဘၣ်နီတမံၤနီၤ ထံၣ်ဝဲလၢတၢ်ကစီၣ်တခါနီၤ မ့ၢ်ဝဲလၢအုပ်ချုပ်ရေးမှူးဟောင်းမးနီၤ သဝီသးပှၢ်အလီၢ်လံၤမးနီၤ ပၢပြးခိၣ်နၢ်လီၢ်လံၤတဂၤ တၢ်ဘၣ်တၢ်ခးသံအီၤနီၤ တၢ်ကစီၣ်ပာ်ဖျါ ဝဲဒၣ်န့ၣ်လီၤနီၤ ဒီးယကစးတဲဘၣ်ဝဲဒၣ်လၢ ယ့နီၤ ဖဲယ့ကီၢ်ဆၣ်အကိပူၤနီၤ ဖဲမီၣ်ကန့ၣ်သဝီအဂီၤ ထံဒုၣ်အသုးမီၤစိရိၤအကၠိတဒါ ဂိတ်စခန်း တၢ်လီၢ်တတီၤန့ၣ် ပှၤလဲၤနုာ်လီၤသ့န့ၢ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤပှၤန့ၣ်သံဝဲဒၣ်အဂၤ 10 နီၤ ဒီးပှၤသ့န့ၢ်ဝဲတၢ်စုကဝဲၤကျိန့ၣ် ယဲၢ်ခိၣ် တၢ်စုကဝဲၤလၢကျိချံပှၤသး တၢ်ကစီၣ်ပာ်ဖျါနီၤ တလၢၤကီၢ်စဲၣ်ဖဲယ့ကီၢ်ဆၣ်မီၣ်ကန့ၣ်သဝီအဂီၤထံးနီၤ ဒုၣ်ဒါသုးမီၤစိရိၤအကၠိတဒါ သုးကလၢၤတၢ်တတီၤန့ၣ်နီၤ ပှၤလဲၤနုာ်လီၤသ့န့ၢ်ဝဲဒၣ်ဒီးနီၤ ဒုၣ်ဒါသုးမီၤစိရိၤပှၤသံဝဲအဂၤ 10 အဆၢကတီၢ်အိၣ်ဝဲဒၣ်ဒီးနီၤ ပှၤသ့န့ၢ်တၢ်စုကဝဲၤကျိန့ၣ် ယဲၢ်ခိၣ်နီၤ အိၣ်ဝဲဒၣ်အဂ့ၢ်န့ၣ် မ့ၢ်ဝဲဒၣ်လၢတလၢၤကီၢ်စဲၣ် တလၢၤသုးမုၢ်ဒိၣ်လၢ MSRF နီၤ ပှၤဘၣ်မူဘၣ်ဒါတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ ဖဲတနံၤညါလါ January အသီ 20 ဂီၤခီ 7 နၣ်ရံၣ် 43 မံးနံးအဆၢကတီၢ်နီၤ ဖဲယ့ကီၢ်ဆၣ်မီၣ်ကန့ၣ် သဝီအဂီၤထံး ဒုၣ်ဒါသုးမီၤစိရိၤအသုးကလၢၤမ့ၢ်လၢကၠိတဒါအသုးကလၢၤတၢ်တလီၢ်တတီၤန့ၣ် ပှၤလဲၤနုာ်သ့န့ၢ်ဝဲဒၣ်နီၤ ပှၤလဲၤဒွဲၣ်အူဝဲကျးဃံၣ်အိၣ်ဝဲဒၣ်န့ၣ်နီၤ သ့န့ၢ်တၢ်စုကဝဲၤကျိအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ တၢ်လဲၤနုာ်လီၤခးဝဲဒၣ်ဒုၣ်ဒါသုးမီၤစိရိၤန့ၣ် တၢ်ဒုးကဲထီၣ်ဝဲဒၣ်ကတံာ်တာ်ဝဲဒၣ်နၣ်ရံၣ် ဒီးဒုၣ်ဒါသုးမီၤစိရိၤတကပၤသံဝဲအဂၤ 10 အဆၢကတီၢ်အိၣ်ဝဲဒၣ်နီၤ ဘၣ်ဒိဝဲတနီၤဒီး ဃ့ၢ်ထီၣ်ဝဲအိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ တၢ်ဒုးကတီၢ်ကိးပူၤဖဲကၠိတဒါ ပထီၣ်သ့ဝဲစခန်းခါန့ၣ် ဒုၣ်ဒါသုးမီၤစိရိၤအိၣ်ဝဲလၢအသုးကလၢၤလၢ ခီၣ်ချ့သုးရ့ၣ် 588 တကပၤန့ၣ် ခးလီၤဝဲကျိဖးဒိၣ်အိၣ်ဝဲဒၣ်အဂီၢ်ဒီး ဒီးလၢ ဒုၣ်ဒါသုးမီၤစိရိၤအသုးရ့ၣ်လၢ 588 န့ၣ်နီၤ ဒီး အဝဲဒၣ်ခီၣ်ချ့သုးရ့ၣ် 343 နီၤ တကပၤနာ်က့န့ၣ် ခးလီၤဝဲ ကျိဖးဒိၣ်အိၣ်ဝဲဒၣ် အဘျီ 40 ဆၢကတီၢ်အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ ဒုၣ်ဒါသုးမီၤစိရိၤအသုးကလၢၤကိးပူၤန့ၣ် ပှၤလဲၤထီၣ်ရှဲလဲပျီဆၢကတီၢ်န့ၣ် ပထံၣ်ဝဲဒၣ်အစိၤန့ၣ်ဃိးဂၤနီၤ ဒီးလၢအစံၣ်ဃ့ၢ်ထီၣ်ဝဲဒၣ်ဒီး ပှၤလဲၤလူၤရှဲလဲတၢ်လီၢ်န့ၣ် ပထံၣ်ထီၣ်ဝဲဒၣ်ခံဂၤခဲလၢာ်န့ၣ် သံဝဲအဂၤ 10 မးနီၤ ဒီးပှၤသ့န့ၢ်ဝဲဒီး ကျိတၢ်စုကဝဲၤန့ၣ်လီၤနီၤ ဒီးပှၤကလဲၤလူၤထွဲထီၣ်ဝဲန့ၣ် ခီဖျိလၢဒုၣ်ဒါသုးမီၤစိရိၤခးလီၤကျိဖးဒိၣ်က့နီၤ ခံမံၤတမံၤအဝဲဒၣ် အဆဲလီၤဘၣ်ဒီးမ့ၣ်ပိၢ်အိၣ်ဝဲအါဂီၢ်မးနီၤ ပထံၣ်လၢမ့ၣ်ပိၢ်အပျံၤန့ၣ်အိၣ်အဃိန့ၣ် ပှၤတဆဲးလဲၤလၢၤဘၣ်နီၤ ဒီးအဝဲခးလီၤကျိဖးဒိၣ်ဝဲဒီး ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်န့ၣ်ဒီး လၢတလၢၤကီၢ်စဲၣ်ဘၣ်နီၤ MSRF နီၤ အဝဲဒၣ်သ့ၣ်တဖၣ်န့ၣ် ဂုၤဝဲလၢခံန့ၣ်လီၤနီၤ ဒုၣ်ဒါသုးမီၤစိရိၤအသုးကလၢၤအဝဲန့ၣ်နီၤ ပှၤလဲၤထီၣ်သ့န့ၢ်ဝဲဝံၤလီၤန့ၣ် ပှၤသ့န့ၢ်တၢ်စုကဝဲၤန့ၣ် 60 MM ပျီထီတခိၣ်နီၤ ဒီးကျိ MA1 တခိၣ်နီၤ ဒီး AR တခိၣ်နီၤ ဒီး AK န့ၣ် AK-47 န့ၣ်တခိၣ်နီၤ 40 MM 79 အကျိချံန့ၣ် ဃိးဖျၢၣ်ဒၣ် ဒီး ပျံၤပိၢ်န့ၣ် ခွံခါနီၤ ခွံခွ့ၣ်မးနီၤ ဒီးယဲၢ်ဖီယဲၢ်ဃုအကျိ magazine ယဲၢ်ခါနီၤ AK အဝဲဒၣ်ကျိချံ ကျိ magazine န့ၣ်တခါ တဘ့ၣ်မ့ၢ်နီၤ, ဒီးန့ၣ်အဝဲဒၣ်ကျိ magazine န့ၣ် ဃုဘ့ၣ်, RPG ကျိချံယဲၢ်ဖျၢၣ်ဒီး အံၣ်နၤကၤကျိချံခံဖျၢၣ်ဒီး ဒီးကျိဖးဒိၣ်ချံတနီၤဒီး လၢပံဘိ စ့ၢ်ကီးမံဘိန့ၣ် 12 ဖျၢၣ်နီၤ, အဝဲဒၣ် 380 ကျိချံန့ၣ် ယဲၢ်တီၤတရၣ်, ဒီးကျိဖိချံန့ၣ် အိၣ်န့ၢ်ဝဲအါအါဂီၢ်ဂီၢ်နီၤ, ဒီး motorcycle န့ၣ် ခံခိၣ်ပှၤသ့န့ၢ်ဝဲဒၣ်န့ၣ်လီၤနီၤ. အသုးကလၢၤတၢ်လီၢ်တတီၤန့ၣ် ပှၤလဲၤနုာ်လီၤသ့န့ၢ်ဝဲလီၤ ပှၤဒွဲၣ်အူဝဲဒၣ်ဝံၤဒီး သုးပာ်ဖှိၣ်သ့ၣ်တဖၣ်န့ၣ် တၢ်ဘၣ်ဒိဘၣ်ထံးတအိၣ်ဝဲနီတဂၤဘၣ်ဒီး တၢ်ဘၣ်ဒိထံးမး အဝဲဒၣ် အတၢ်သံတၢ်ဆါတအိၣ်ဘၣ်နီၤ, တအိၣ်ဝဲနီတဂၤန့ၣ် ဂုၤဝဲလီၢ်ခံန့ၣ်ဂ့ၤဘၣ်ဘၣ်န့ၣ်နီၤ, ဒီးဘၣ်ဒိဝဲဒၣ်န့ၣ်လွံၢ်ဂၤနီၤ, လၢတၢ်ဘၣ်ယိၣ်တအိၣ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့မ့ၢ်လၢ ဒုၣ်ဒါသုးမီၤစိရိၤကဘီယူၤလၢ MI35 န့ၣ် ဟဲဆှၣ်တၢ်ဝးတရံးနီၤ, ဘၣ်ဆၣ်သနာ်က့န့ၣ် အတခးလီၤတၢ်ဘၣ်နီၤ. ကန့ၣ်အဃိန့ၣ် တၢ်လဲၤနုာ်ခးဝဲဒုၣ်ဒါသုးမီၤစိရိၤဖဲတလၢၤကီၢ်စဲၣ် အသုးကလၢၤန့ၣ်နီၤ သုးပာ်ဖှိၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ SSRF နီၤ, ဘၣ်ဃးလၢတလၢၤသုးမုၢ်ဒိၣ်နီၤ, ဒီးတီနီၣ်သုးကျိၤနီၤ, ဒေါနစစ်ကြောင်းနီၤ, ယ့ပျီကၠါသုးကရၢနီၤ, ယ့ဘလူ ယ့ပျီကၠါသုးကရၢ တမ့ၢ်ယ့ဘလူနီၤ, ABSDF သုးရ့ၣ်တၢနီၤ, တလၢၤကီၢ်စဲၣ်တၢ်ပၢဆှၢကရူၢ်ကရၢမ့ၢ်လၢ SRO နီၤ, ဒီးယ့ Defense Force နီၤ, YDF ဒီး ယ့သ့ငဲၣ်သုးကရၢသ့ၣ်တဖၣ်န့ၣ် ပာ်ဖှိၣ်မၤသကိးဝဲဒၣ် လဲၤထီၣ်သ့ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. မ့ၢ်တၢ်ကစီၣ်လၢမုာ်မးနီၤ, တၢ်ကစီၣ်လၢပဒုးဝဲလၢဒိၣ်ဒိၣ်မုၢ်မုၢ်ဘၣ်ဆၣ်န့ၣ် သုးပာ်ဖှိၣ်သ့ၣ်တဖၣ်န့ၣ် လဲၤထီၣ်သ့ဝဲဒၣ် ဒုၣ်ဒါသုးမီၤစိရိၤအဂ့ၤစခါသုးကလၢၤတဖျၢၣ်န့ၢ်ဝဲဒၣ်နီၤ, န့ၢ်ဝဲဒၣ်တၢ်စုကဝဲၤကျိဖးဒိၣ်န့ၣ်ခံခိၣ်ညါက့နီၤ, အပျီထီ ဒီးအဝဲဒၣ်အပျီဖုၣ်မးနီၤ, န့ၢ်ဝဲကျိဖးဒိၣ်န့ၣ်ခံဖျၢၣ်တဘျီ ခံခိၣ်နီၤ, ဒီးကျိဖိန့ၣ် ခဲလၢာ်ပာ်ဖှိၣ်ဝဲဒၣ် ကျိန့ၣ်ယဲၢ်ခိၣ်မးနီၤ, ဒီးကျိချံပှၤသၣ်နီၤ, ဒီးကျိဖိချံန့ၣ်အါဂီၢ်နီၤ, တပာ်ဖျါအဖျၢၣ်လၢၤဘၣ်နီၤ, ကွၢ်ပာ်လီၤဝဲဒၣ်အဂီၤန့ၣ် ဆိကမိၣ်သးကအိၣ်လၢ အကထိ တကထိခံကထိညါနီၤ, ကျိဖိချံန့ၣ် အဖျၢၣ်အီၤတတဲလၢၤဝဲဘၣ်နီၤ. ဒီးယကစံးတဲဘၣ်ဝဲဒၣ်လၢ တၢ်ကစီၣ်တခါအံၤနီၤ, ဘၣ်ဃးလၢ တၢ်လံၣ်အီၣ်ကျိၣ်လံၣ်အီၣ်စ့အကရူၢ်တဖၣ်အံၤနီၤ, ဒီးတၢ်ကစီၣ်ပၢၢ်ထီၣ်ဝဲဒၣ်ကညီကီၢ်စဲၣ်ပူၤဒီး တၢ်ကဒုးကစီၣ်လၢအဂၤတပၢၢ်ထီၣ်ဘၣ် အိၣ်တၢ်ကစီၣ်ယတဲပၠးမိၢ်သရၣ်သမါလီၤနီၤ. ယတဲလၢမုၢ်ဂီၤတခါန့ၣ် တၢ်ကစီၣ်န့ၣ်မ့ၢ်ဝဲဒၣ် ယကွၢ်န့ၢ်လၢတခါန့ၣ်လၢ အ့ၣ်ယၣ်ဝတံၣ်နီၤ, တၢ်ကစီၣ်အံၤခါန့ၣ် မ့ၢ်ဝဲဒၣ်လၢ KIC တၢ်ကစီၣ်ပာ်ဖျါထီၣ်မးနီၤ. တဲဝဲဒၣ်ဖဲမၠၣ်ဝတံၣ် တၢ်လီၢ်န့ၣ်မးနီၤ, ဘၣ်ဃးလၢတရူး တၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤသ့ၣ်တဖၣ်န့ၣ် ခဲအံၤန့ၣ် ကိးဝဲဒၣ်ပှၤမၤတၢ်ဖိလၢအသီနီၤ. ကန့ၣ်အဃိန့ၣ် အတၢ်ဖံးတၢ်မၤန့ၣ် အူတရံးသးဘၣ် အိၣ်ဝဲဒၣ်ဖၢမုၢ်နီၤ. ကီၢ်ကၠီၣ်တဲၣ်ဒီးပယီၤကီၢ်ဆၢဖဲမၠၣ်ဝတံၣ်အဝ့ၢ်န့ၣ် အလီၢ်ကဝီၤကိးပူၤနီၤ, ဘၣ်ဃးလၢတၢ်လံၣ်အီၣ်ကျိၣ်လံၣ်အီၣ်စ့တၢ်ဖံးတၢ်မၤလၢ online တၢ်ဂၤလၢကွဲးတၢ်တၤကျိၣ်တၤစ့သ့ၣ်တဖၣ်အံၤနီၤ, ခဲအံၤန့ၣ်ကိးဝဲဒၣ်ပှၤမၤတၢ်ဖိလၢအသီနီၤ. လိၣ်ပှၤမၤတၢ်ဖိလၢအသီ ပသ့ၣ်ညါန့ၣ်မးနီၤ, တရူးအိၣ်လၢလီၢ်ကၤန့ၣ် ခဲန့ၣ်လၢဖဲန့ၣ်အါယၤနီၤ, ကန့ၣ်လိၣ်ဘၣ်ဒီးပှၤမၤတၢ်ဖိလၢအသီနီၤနီၤ. တဲဝဲဒၣ်ကိးမုၢ်နံၤဒဲးန့ၣ် တၢ်ဖံးတၢ်မၤန့ၣ် လဲၤအူတရံးသးလၢ ဘျ့ဘျ့ဆှီဆှီအိၣ်ဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ကီၢ်ကၠီၣ်တဲၣ်ဒီးပယီၤကီၢ်ဆၢ ကီၢ်ကၠီၣ်တဲၣ်ဒီးကီၢ်ပယီၤမး အခိၣ်အနၢ်လၢအဒိၣ်ထီၣ်သ့ၣ်တဖၣ်န့ၣ် လဲၤထံၣ်လိာ်သးဒီး ဒုၣ်ဒါသုးမီၤစိရိၤန့ၣ် တဲဝဲဒၣ်ဘၣ်ဃးဒီးအဝဲဒၣ် ကီၢ်ဆၢတၢ်ဘံၣ်တၢ်ဘၢမးနီၤ, ကအိၣ်ဝဲဒၣ်အဂီၢ်န့ၣ်နီၤ, အဝဲသ့ၣ်မၤတၢ်အိၣ်ဖှိၣ်ခဲခဲဘၣ်ဆၣ်သနာ်က့ ဖဲမၠၣ်ဝတံၣ်ကီၢ်ဆၢ ဘၣ်ဃးလၢ တၢ်တၤကျိၣ်တၤစ့ တၢ်ဖံးတၢ်မၤသ့ၣ်တဖၣ်န့ၣ်နီၤ, အကမၤလီၤပှီၢ်ဝဲအဂီၢ်န့ၣ် တၢ်ကစီၣ်ဟးထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်နီၤ ကဲကဲပျဲပျဲနီၤ, အဝဲဒၣ် တၢ်ကစီၣ်န့ၣ်ဟးထီၣ်ဝဲ ဒိၣ်ဒိၣ်မုၢ်အါဂီၢ်ဘၣ်ဆၣ်သနာ်က့န့ၣ်နီၤ, ဖဲမၠၣ်ဝတံၣ် casino အဝဲဒၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ခဲအံၤကိးဝဲဒၣ်ပှၤမၤတၢ်ဖိလၢအသီနီၤ, ပှၤလီၤဟ့ၣ်ဝဲတၢ်ဖံးတၢ်မၤဒီး မၤဝဲဒၣ်တၢ်ဖံးတၢ်မၤ ပှၤလၢတၢ်ဖံးတၢ်မၤဒိၣ်သ့ၣ်ဘၣ်ဒီး လဲၤမၤဝဲဒၣ်ဒီး ဃုန့ၢ်ဝဲကျိၣ်စ့န့ၣ်လီၤနီၤ. မၠၣ်ဝတံၣ်လီၢ်ကဝီၤဘၣ်ဃးလၢ casino တၢ်မၤသ့ၣ်တဖၣ်န့ၣ် ပှၤမၤတၢ်ဖိန့ၣ် ကဘၣ်လဲၤမၤတၢ်မၤန့ၣ် တဲဝဲဒၣ်လၢ ကဘၣ်နီၤလီၤဝဲဖဲနီၤ, ဒီးကဘၣ်လံၣ်အီၣ်ဝဲဒၣ်လၢ online တၢ်ဖံးတၢ်မၤ တၢ်လံၣ်အီၣ်ကျိၣ်လံၣ်အီၣ်စ့မး ကဘၣ်မၤတၢ် ဒီးလၢလီ အဝဲဒၣ်တၢ်တၤကျိၣ်တၤစ့သ့ၣ်တဖၣ်အစရီန့ၣ် ပှၤဘၣ်ဖီၣ်စရီမးနီၤ, တၢ်မၤသ့ၣ်တဖၣ်န့ၣ် ပှၤဘၣ်မၤဝဲဒၣ်န့ၣ်လီၤနီၤ. အဝဲဒၣ်လၢပှၤတနီၤနီၤခီန့ၣ် အဝဲသ့ဝဲလၢ computer သ့ၣ်တဖၣ်န့ၣ် ကဘၣ်မၤလၢ computer တၢ်ဖံးတၢ်မၤမးနီၤ, ဒီးအဝဲသိၣ်လိန့ၢ်မၤန့ၢ်ဝဲဒၣ်ပှၤန့ၣ်လၢပှၤလဲၤထီၣ် ပှၤလဲၤမၤတၢ်သ့မးနီၤ, ဘၣ်ဃးလၢပှၤနီၤလီၤဖဲနီၤ, ဒီး ပှၤကဘၣ်သိၣ်လိန့ၢ်ဝဲဒီးတရူးတၢ်ကတိၤနီၤ ဒီးကီၤလၤဝါတၢ်ကတိၤသ့ၣ်တဖၣ်န့ၣ် အဝဲဒၣ်သိၣ်လိန့ၢ်ဝဲလၢပှၤဟဲမၤတၢ်ဖိအသီသ့ၣ်တဖၣ်န့ၣ်လီၤ. ပှၤမၤတၢ်ဖိအသီသ့ၣ်တဖၣ်န့ၣ် ဟ့ၣ်ဝဲလါလဲန့ၣ် တလါန့ၣ် 8,000 လၢဆ့ယိၤဝဲနီၤ, ဆ့ယိၤတုၤလၢဝဲဒၣ် 2500,000 ညါနီၤ, န့ၢ်ဘၣ်ဝဲဒၣ် အလါလဲမးနီၤ. ကန့ၣ်အဃိန့ၣ် ဆၢကတီၢ်ခဲအံၤန့ၣ် တၢ်ကစီၣ်ဟးထီၣ်လၢ အဝဲဒၣ် ပ ပှၤကဖီၣ်ဝဲဘၣ်ဆၣ်န့ၣ် မ့မ့ၢ်လၢတၢ်ဂဲၤလိာ်ကွဲတၢ် တၢ်ကျိၣ်တၢ်စ့သ့ၣ်တဖၣ်န့ၣ် မၤဝဲဒၣ်အေးအေးဆေးဆေးအိၣ်ဝဲဒၣ်န့ၣ်နီၤ. ပှၤလၢလဲၤတၢ်ဖံးတၢ်မၤဒီးလဲၤဃုဝဲကျိၣ်စ့ဖဲန့ၣ်ဒီး အိၣ်ဝဲဒၣ်န့ၣ်သ့ၣ်ညါဘၣ်န့ၣ်လီၤနီၤ. ဆၢကတီၢ်ခဲအံၤလၢမၠၣ်ဝတံၤလီၢ်ကဝီၤကိးပူၤန့ၣ် ဘၣ်ဃးလၢတၢ်ဖံးတၢ်မၤ တၢ်ကျိၣ်တၢ်စ့ကျါန့ၣ် အိၣ်ဝဲဒၣ် အတၢ်မၤအလီၢ်အယိာ်မးနီၤ အိၣ်ဝဲဒၣ် 300 ဘျဲၣ်တဒၣ် ပှၤတရူးလၢအဝဲဒၣ် အလံၣ်အလဲၢ်တအိၣ်သ့ၣ်တဖၣ်နီၤ ပှၤပျဲအိၣ်ဝဲဒၣ်နီၤ အိၣ်ဝဲဒၣ်လၢတၢ်လီၢ် ငါဝဲဒၣ်လၢ ဒၢးတၢးသ့ၣ်တဖၣ်နီၤ လၢကိးဒိၣ်တၢ်ခါသ့ၣ်တဖၣ်န့ၣ် အိၣ်ဝဲဒၣ် တၢ်သူၣ်ထီၣ်န့ၣ် အိၣ်လၢအဖျၢၣ် 100 ဘျဲၣ်ညါနီၤ. တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢကညီဖီၣ်စုကဝဲၤလၢ BGF နီၤ အသုးခိးကီၢ်ဆၢ BGF သ့ၣ်တဖၣ်န့ၣ် ဒီးဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် အဝဲဒၣ် မၤန့ၢ်ဝဲဘၣ်နီၤ. အဝဲဟ့ၣ်ဝဲခွဲးယာ်ဒီး မၢဝဲတၢ်အိၣ်ဆိးဆီလီၤအသးဖဲန့ၣ်န့ၣ် တဲပၠးဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ BGF သ့ၣ်တဖၣ်န့ၣ် ဘၣ်ဃးတၢ်ပၢတၢ်ပြးတကပၤန့ၣ် အဝဲတၢ်ပၢပြးတကပၤမးနီၤ ပှၤလၢဝ့ၢ်လီၢ်ကဝီၤဖိမၠၣ်ဝတံၤတဂၤစံးဝဲဒၣ်နီၤ တရူးသ့ၣ်တဖၣ်န့ၣ် အဝဲဒၣ် အိၣ်ဝဲဒၣ် မၤထီၣ်ဝဲဒၣ် ဆိုင်ခန်း မးနီၤ တၢ်ဆါတၢ်က့ဒီး ဂ့ၤအဝဲဒၣ် အလီၢ်အကျဲနီၤ အိၣ်ဝဲဒၣ်အါထီၣ်နီၤ. ခဲအံၤန့ၣ် လံနီၤအိၣ်ဝဲတုၤလၢကဝီၤဒ့ 5 ပူၤဒီးကဝီၤဒ့ 3 ပူၤနီၤ ငါအိၣ်ဝဲဒၣ်ဒၢးသ့ၣ်တဖၣ်အိၣ်ဝဲဒၣ်ဖဲန့ၣ်နီၤ လၢကဝီၤဒ့ပူၤသ့ၣ်တဖၣ်န့ၣ် ဘၣ်ဝဲဒၣ်တၢ်ဂဲၤလိာ်ကွဲအလီၢ်ကျဲခဲလၢာ်လီၤနီၤ. ဒီးလၢငါဂ့ၤနီၤ casino တၢ်ဖံးတၢ်မၤသ့ၣ်တဖၣ်န့ၣ် အိၣ်ဝဲဒၣ်လၢကဝီၤဒ့ပူၤန့ၣ် ပာ်လီၤဝဲဒၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤ BGF သုးပာ်ဖှိၣ်သ့ၣ်တဖၣ်ဒီး ဖဲ ခီဖျိတၢ်ဖံးတၢ်မၤန့ၣ်မး မ့ၢ်ကဝီၤဒ့ဖိသ့ၣ်တဖၣ်န့ၣ် တဲဝဲတဘူၣ်နီတဂၤဘၣ်နီၤ. တၢၢ်နကလဲၤတၢၢ်ဖဲလဲၣ်တၢၢ်သ့နီတဂၤဘၣ်နီၤ. ခီဖျိလၢတၢ်ဖံးတၢ်မၤန့ၣ် မ့ၢ်ဝဲဒၣ်ဒုၣ်ဒါသုးမီၤစိရိၤတၢ်ဖံးတၢ်မၤနီၤ. ဒီးမ့မ့ၢ် online sorry စီၤမင်းထူး အီၤဒီး တဲဝဲဒၣ်လၢတၢ်ဖံးတၢ်မၤန့ၣ် မ့ၢ်ဝဲဒၣ်လၢ KNU တၢ်မၤနီၤ. ခါန့ၣ် ပာ်ကမၣ်လိာ်သးယၢ်ပာ်ယၢ်ပာ်နီၤ. ခဲအံၤဒီး ဒုၣ်ဒါသုးမီၤစိရိၤပှၤသ့ၣ်တဖၣ်န့ၣ် အံးထွဲကွၢ်ထွဲလၢပှၤလဲၤမၤတၢ်ဖံးတၢ်သ့ၣ်တဖၣ်န့ၣ်နီၤ. တၢ်ကစီၣ်ပာ်ဖျါယဲန့ၣ်လီၤနီၤ. တဲဝဲဒၣ် ပှၤသူၣ်ဘီၣ်သးစၢ်ဖိသ့ၣ်တဖၣ်မးနီၤ အဟဲမၤတၢ်အါဒိၣ်မးနီၤ. ဆၢကတီၢ်ခဲအံၤဒီး လီၢ်ကဝီၤဖဲန့ၣ် ကဲထီၣ်တၢ်ဒုးကဲထီၣ်မးနီၤ. တၢ်ဒုးကဲထီၣ်ဝဲဒၣ်တၢ်ဆၢကတီၢ်ဒီးဟးဂီၤဝဲနီၤ ခေတ်ပျက်နီၤ လမ်းပျက်နီၤ တိုက်ပွဲတွေဖြစ်နီၤ. တၢ်ဆၢကတီၢ်ဒီးဟးဂီၤက့ၤ ကျဲဒီးဟးဂီၤက့ၤ တၢ်ဒုးကဲထီၣ်ကန့ၣ်အဃိန့ၣ် ကျဲသ့ၣ်တဖၣ်ပံးကဒီး တၢ်ဖံးတၢ်မၤတအိၣ်ဘၣ်န့ၣ်ဒီး အိၣ်လၢတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲသ့ၣ်ဒီးလဲၤနုာ်လီၤမၤတၢ်ဖဲန့ၣ်မးနီၤ သးစၢ်ဖိသ့ၣ်တဖၣ်နီၤ. ဒီးလၢတၢ်လိၣ်တၢ်ဖံးအါဒၣ် ဂ့ၤယိာ်မးနီၤ တၢ်ဂဲၤလိာ်ကွဲအလီၢ်သ့ၣ်တဖၣ်န့ၣ်နီၤ အမၤဝဲဒၣ်တၢ်လီၢ်တတီၤန့ၣ် မၤဝဲတမုာ်ဘၣ်ဒီး မ့ၢ်တဘၣ်ဝဲန့ၣ် ပျီတလဲကွံာ်ဝဲတၢ်လီၢ်လၢအဂၤကွံာ်န့ၣ် ပှၤသးစၢ်ဖိန့ၣ် မၤဝဲဒ်န့ၣ် ဒီးတဲပၠးဝဲန့ၣ်လီၤနီၤ. အဆၢကတီၢ်ခဲခါအံၤန့ၣ် ဖဲကီၢ်ပယီၤဒီးယိၤကီၢ်အဆၢ တၢ်ဖံးတၢ်မၤလၢအလံၣ်အကျိသ့ၣ်တဖၣ်န့ၣ် အိၣ်ဆီလီၤအသးန့ၣ် မ့ၢ်ဝဲဒၣ်ရွှေကုက္ကိုနီၤ ဒီးမဲထီသလ့ဒၣ် KK Park နီၤ ဒီးကၠီၣ်ခဲး ဝီၤလ့ၤနီၤ လီၢ်ကဝီၤတၢ်လီၢ်လွံၢ်တီၤန့ၣ်မးနီၤ အိၣ်ဝဲဒၣ်ဒီးနီၤ အတၢ်ကဲဘူးဒ်သိးဒီးယိၤကီၢ်ဆၢဘၣ်ဆၣ်န့ၣ် လၢယိၤကီၢ်ဆၢတကပၤန့ၣ် အတၢ်မၤတၢ်သမံသမိး အဒၣ် စောင့်ကြည့် မး ခီပညီကွၢ်ဝဲနီၤမး ကွၢ်ဝဲခီၣ်ခါ ဘၣ်ဆၣ်သနာ်က့န့ၣ် ခဲအံၤန့ၣ် တၢ်ပှၤဖီၣ်တၢ်ဒီးတအိၣ်ယၤန့ၣ်အဃိမးနီၤ ပှၤတဖီၣ်ဒံးဘၣ်ယၤန့ၣ်အဃိန့ၣ် အဝဲသ့ၣ်တဖၣ်န့ၣ် မၤဝဲဒၣ် ဘြံၤဘြံၤစီစီအိၣ်ဒၣ်ဒ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤမၤဒၣ် casino တၢ်ဖံးတၢ်မၤ တၢ်လံၣ်အီၣ်ကျိသ့ၣ်တဖၣ်အံၤနီၤ ဖဲမၠၣ်ဝတံၤဝ့ၢ်ချၢ တၢ်လီၢ်သ့ၣ်တဖၣ်ဒီး ဝဲဒၣ်ကညီတၢ်ထူၣ်ဖျဲးသုးမုၢ်ဒိၣ် KNLA ဒီးသုးပာ်ဖှိၣ်သ့ၣ်တဖၣ်န့ၣ် တၢ်ဒုးကဲထီၣ်ဝဲဒၣ် ဖဲလဲၣ်ခၣ်တီၤနီၤ ဒီးမၠၣ်ဝတံၤအ့ရှါကျဲမုၢ်အသီ ဒီး သင်္ဃန်းညီနောင် နီၤ သဝီသ့ၣ်တဖၣ်မ့ၢ်လၢဒုၣ်ဒါသုးမီၤစိရိၤခီၣ်ချ့သုးရ့ၣ် 355 275 အသုးကလၢၤသ့ၣ်တဖၣ်န့ၣ် ခံခီခံပၤတၢ်ဒုးကဲထီၣ်အိၣ်ဝဲဒၣ်ဒီး ဒုၣ်ဒါသုးမီၤစိရိၤန့ၣ် ဟဲခးလီၤဒၣ်ဒီးကဘီယူၤ ဟဲတၢၤလီၤဝဲဒၣ်မ့ၣ်ပိၢ်ဖးဒိၣ်အိၣ်ဝဲဒၣ်ဒီး အိၣ်ဝဲဒၣ် ဆဲးအိၣ်ဝဲဒၣ်ဘၣ်ဖဲန့ၣ်မး သ့ၣ်ညါဝဲလၢသုးဂံၢ်ခီၣ်ထံးတၢ်ကစီၣ်တဲပၠးဘၣ်အသိး သ့ၣ်ညါဘၣ်န့ၣ်လီၤနီၤ. မ့ၢ်ဒၣ်လၢ အဝဲဒၣ် ဘၣ်ဒါလဲၣ် ဘၣ်ဃးတၢ်တၤကျိၣ်တၤစ့တၢ်ကစီၣ်န့ၣ် ပတၢ်ကစီၣ်မ့ၢ်လၢ KIC ကညီတၢ်ကစီၣ် post လီၤဝဲနီၢ်နီၢ်လီၤနီၤ. ကမ့ၢ်လၢအမ့ၢ်အတီလီၤ မ့တမ့ၢ်အတီန့ၣ် အဝဲသ့ၣ်တတဲလီၤနါစိၤက့ဘၣ်နီၤ. KIC ကညီတၢ်ကစီၣ်ဒီး မ့ၢ်ဝဲဒၣ်လၢ ဘၣ်ဒါလဲၣ် အဝဲဒၣ်ပဝဲဒၣ် ကညီတၢ်ကစီၣ်လီၤမးနီၤ KNU တၢ်ကစီၣ်လီၤ. ကန့ၣ်တၢ်ကစီၣ်လၢအဂၤဒီး အလီၤဆီထံၣ်အီၤနီတမံၤဒံးမးနီၤ ထံၣ်ဘၣ်လၢတၢ်ဒုးကစီၣ်ပှၤထီၣ်သ့န့ၢ်ဝဲဒၣ်ဝဲဒၣ် ပတဲလၢကီၢ်သူလ့ၤပၢပြးလီၢ်ကဝီၤဒီး တဲသ့ယမးနီၤ ဖဲဝဲဒၣ်ယ့ကီၢ်ဆၣ်ပူၤန့ၣ် ပှၤသ့ဝဲဒုၣ်ဒါသုးမီၤစိရိၤအကၠိထီၣ်တၢ်ဂ့ၢ်စခါတၢ်လီၢ်တတီၤနီၤ ဒီးဒုၣ်ဒါသုးမီၤစိရိၤန့ၣ် သံအဂၤ 10 က့နီၤ ဒီးပှၤန့ၢ်ဝဲဒၣ်တၢ်စုကဝဲၤကျိဖးဒိၣ်န့ၣ် ခံခိၣ်ညါမးနီၤ. မ့ၢ်လၢတၢ်ကစီၣ်လၢအမုာ်န့ၣ်လီၤနီၤ. ဒီးတၢ်ကစီၣ်ခဲလၢာ်အိၣ်ပှဲၤလီၤနီၤ စံးဘျုးဝဲမူသရၣ်သမါလၢကီၢ်ယတၢ်ကစီၣ်အိၣ်ဆူၣ်လၢကီးမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.